မ့မ့ၢ်တၢ်န့ၣ်ဒုး ကိးညါဝဲစဲးသးကလုၢ်မ့ၢ်လီၤကပၢၢ်, မ့မ့ၢ်နဟဲက့ၤထံၣ်န့ၣ် သူၣ်ကသံဖးကိသံဒုး ဘၣ်ဘၣ်ဒုးကဘၣ်ဖျးဝဲလဲၣ်စက့ပျီလီၤနၤ. ပှၤဘၣ် အိၣ်န့ၣ်ဟါလၢက့ၤ တမူတကိးသ့ၣ်တညါအိၣ်ယၤ ခရံာ်ဖိလီၤအဲၣ်နီၤ, အဝဲ ယဟဲဖးလီၤဖှံသ့ၣ်မိၢ်န့ၣ်နီၤ ဟဲအီၣ်ဝံၣ်လိာ်မ့ၤလၢဒဲယဲနီၤန့ၣ်, လဲၤဖိလဲၤလံဘၣ်ဂီၤဖးလီၤတနံၤနီၤ, လူၢ်ထးန့ၣ်အိၣ်တနီၤ လၢလာ်ဒီးအိၣ်တနီၤနီၤ, ပဟဲ ကတဲယၤလၢနီၤ, ဘၣ်ဘၣ်ဟဲမၤလၢတၢ်မၤယဲ, ဒိတၢ်မူဒီးချုးဘူးထံပူၤထံလီၤ, နသ့ၣ်မၤတၢ်မၤဆၢကတီၢ်ဒီး ပကဒိပျးလၢတမူတကိးသ့ၣ် တဲယၤလဲၣ်, လၢပတၢ်ဖံးတၢ်မၤလၢပကစၢ်ဒၣ်ပဝဲနီၤ, မ့ၢ်လၢတၢ်မုာ်တၢ်ယုၢ်တအိၣ်ဘၣ်, ပကတဲမၤယါန့ၣ်ကဲ, ယါလၢယါလီၤ ပကကွၢ်လၢ ဘၣ်အခါလၢပအီၣ်မ့ၤခဲကိာ်သ့ၣ်ယၤတကိးသ့ၣ်နီၤ. ဝဲတၢ်ကိၢ်လၢတကိးသ့ၣ်နီၤ, ဘၣ်ဒီးကဘၣ်အိၣ်ခုၣ်တပျၢ်, ပ့ၢ်လၢၤဘၣ်, ကဘၣ်ယၤကလၢမုာ်ဘၣ်ပျၢ် တၢ်မ့ၢ်ယဟဲဖးလီၤဆံးဂီၤလီၤ, ဘၣ်က့ၤယီၤလီၤတၢ်ယံၤမး အကဒိၣ်ယီၤနဲၣ်ဘၣ်, ပှၤ နဲၣ်ထီၣ်ဝဲဒၣ်တၢ်မုာ်တစဲးဖိအံၤ, မၤတကဲကဘၣ်မၤလီၤတကိးသ့ၣ်နီၤ, လၢညါခါန့ၣ် လိၣ်ကစၢ်လီၤမး, ပမ့ၢ်အိၣ်ဒၣ်တဂၤ, တဂၤစဲးမိၣ်သးမၤဒီးမၤမိၣ်သးအိၣ်ဒီးအိၣ်လီၤ မၤတမုာ်မံအီၣ်ဝံၤလီၤ, အိၣ်တဂၤတၢ်ပှ့ၤတဘိဂၤ, တလိၣ်ဝဲ, အအံၤဘျီ, လဲၤထံၣ်လၢပှၤတၢ်တစဲးဖိန့ၣ် အိၣ်တသ့အိၣ်တဘၣ်ဒီး နသးလီၤဘၣ်တၢ်ဒုးနကဘၣ်မၤမး, ဘၣ်မၤခီပညီလၢအလီၤလဲၣ်အါထီၣ်ဒီးဝဲ, ပတဲလဲၣ်, နကဘၣ်ကွၢ်ထွဲတၢ်အါထီၣ်, အဃိဒၣ်န့ၣ်, လၢတၢ်ကိၢ်ကျါပှ့ၤလ့က့ၤနီၤ, မ့ၢ်သ့ၣ်ဃံတဘိဝဲခိၣ်ကၠိၣ်ဝဲပှဲၤနီတဘျီလီၤဝဲအံၤ, လံာ်မးမးန့ၣ်တကိးသ့ၣ်နီၤ, ကဲဘၣ်လံ, ပကကွၢ်သ့ၣ်ညါလီၤ, အိၣ်ဘှံးလီၤ. နတဲဒၣ်န့ၣ် ကနၣ်ဖးမုာ်ညါန့ၣ်, အိၣ်ဟးဟးက့ၤ ဟးက့ၤဒူဒၣ်လီၤ, ယဟးဒ်န့ၣ်လီၤနီၤ, ယမၤတၢ်နီတမံၤဘၣ်နီၤ, နလဲၤကွၢ်ဒ်ယဖးသ့ၣ်မုၢ်လဲၣ်န့ၣ်, တၢ်ကိၢ်တၢ်လဲကျါန့ၣ်, နဲလီၤထံတိာ်, တၢ်ဘိၣ်ဒီးထံအိၣ်စဲးပ့မတၤဒုးကအိၣ်ဂ့ၤလဲၣ် ပှၤဟဲဝဲၢ်လီၤလီၤ, လဲၤလီၤဝဲၢ်ဒံး နကနဲၣ်မနုၤလီၤ. တဲအါတဂ့ၤ ဟဲက့ၤခွဲးလီၤလၢမ့ၤလၢထံဂီၤကအီၣ်မ့ၤဂီၤ. နၤန့ၣ်, ပၢ်ဘၣ်စၢၤသးမ့ၢ်ဆူၣ်နၤဟဲ, ခဲမးနကသ့ၣ်ညါဘၣ်, မ့ၤန့ၣ်မၤပၢ်အီၣ်ဝံၤလံ တၢ်သူတၢ်ဘၣ်လၢလၢပှဲၤပှဲၤလံ အိၣ်က့ၤဘၣ်အီၣ်လီၤ နအီၣ်မ့ၢ်သ့ဘၣ်နအီၣ်တက့ၢ်, အိၣ်ဝဲန့ၣ်န့ၣ်. ခဲမဟါ ခဲမဟါ, မ့ၢ်ဘၣ်မး, မ့ၢ်န့ၣ်နမၤဘၣ်ထံလံတၢ် မ့ၢ်ပာ်လၢနပအီၣ်မ့ၤဝံၤဝဲစဲးမး ကန့ၣ်ဂီၢ်, ဒီးတၢ်ကိၢ်တၢ်လဲဒီး ပဟးက့ၤဒီး ပမ့ၢ်ထံၣ်ဝဲနမဲာ်တဘျးဒီး မၤသးတၢ်လီၤခုၣ်ဝဲဒိၣ်စဲးမး ကန့ၣ်ဂီၢ်လီၤ. မ့ၢ်လၢနလဲၤဃုဒၣ်ယတဲအါနီတမံၤဘၣ် ပမၤတၢ်ကိၢ်တၢ်လဲဒီး ဖးက့ၤဒီး ပမါမ့ၢ်အိၣ်လၢဒဲ, ပမါဖီၣ်ယုၢ်ပတၢ် ပထံၣ်ဒီးပသးခုဝဲစဲး ပသးဖှံဝဲတစဲး ကန့ၣ်ဂီၢ်လီၤ. မ့ၢ်လၢ ယပာ်ဆူၣ်ယသးတမ့ၢ်ဘၣ်မး, အကန့ၣ်ဂီၢ်လီၤ. မ့မ့ၢ်တၢ်န့ၣ်ဒုး ကိးညါဝဲစဲးသးကလုၢ်မ့ၢ်လီၤကပၢၢ်, မ့မ့ၢ်ယဟဲက့ၤထံၣ်န့ၣ်, သူၣ်ကသံဖးကိသံဒုး, ဘၣ်ဘၣ်ဒုးကဘၣ်ဖျးဝဲလဲၣ်စက့ပျီလီၤနၤ. တဲတဲအါတဂ့ၤ အါတဂ့ၤ ဟးက့ၤမၤလီၤလၢမ့ၤဖိထံဖိဂီၢ်, ပှၢ်လီၤဘဲမ့ၤလံလဲၣ်ဂီၢ်, အီၣ်ဝံၤဘၣ်ဖံးဘၣ်မၤအိၣ်ဒီဒူၣ်ဒံး. အဝဲတကိးသ့ၣ်နီၤ, ပတၢ်အိၣ်မူတနံၤဂီၢ်တနံၤဂီၢ် ပတူၢ်အီၣ်ပတၢ်အိၣ်မူဒ်သိးလၢ လၢသံၣ်လၢဒဲနီၤ, ပတၢ်အိၣ်မူဒုးကလီၤမး တနံၤဂီၢ်တနံၤဂီၢ်နကွၢ်အံၤ, လၢန့ၣ်ယအဲၣ်ဒိးသးဘိမၤလီၤဝဲ ပှၢ်ယဖိကဒါခိးဝဲဒၣ်လၢန့ၣ် ဒါဘၣ်လီၤဘဲလံဧါ, လီၤဘဲလံန့ၣ်, ဟါ, နလီၤဘဲလံန့ၣ်, လီၤဘဲလံန့ၣ်, ဝဲဃ့အီၣ်မ့ၤလၢမုၢ်ကီၢ်လံဒၣ်ဂၤ, တၢ်မိၢ်လဲၤထံကျိပူၤဂၤဒီး အဝဲဒၣ်တနံၤ အိၣ်ကွၢ်လၢမီၢ်ခၣ်တဘ့ၣ်လဲၣ် ဝဲဒၣ်ဝံၣ်လီၤတကးသံဝဲ, အဝဲမိၢ်ကတိၢ် မိၢ်ကတိၢ်နီၤ မိၢ်ကတိၢ်, အိၣ်ကနၤလီၤ လၢတၢ်ဒိး, အဝဲပဟဲထီၣ်, ဖးသ့ၣ်မုၣ်မး ပမ့ၢ်တဲတဲ, ပဟဲအီၣ်လိာ်မ့ၤလၢဒဲ, တၢ်အီၣ်ဝံၣ်ဒုးအဂၤတအိၣ် ပကအီၣ်ယဲလီၤ, နမုၢ်ဂၤန့ၣ် အလဲၤကွၢ်ပနၢ်, အလဲၤကွၢ်ပနၢ်, အလဲၤတလၢဒ့ကျိၤဂၤဒီး, မ့ၢ်ဧါ, ပှၢ်ယၤလံ ကိးလၢနီၤ, တခွဲးအိၣ်အိၣ်သုးဘၣ်အိၣ်သုးဘၣ်ဒီးဖိမုၣ်, ဖးဒံၣ်ဝဲဒံၣ်ဝါ, နမၤမီၢ်ခၣ်ပူၤဂီၢ်, အိၣ်လၢန့ၣ်ဂၤန့ၣ်, သူတ့ၢ်လၢအဖံဘၣ်ခိၣ်လံ, အိၣ်န့ၣ်ကွၢ် အိၣ်, ကဲဒၣ်ကိၢ်နီၤ ကိၢ်နီၤနၤ ကိၢ်နီၤ, ဝ့ၢ်ကိၢ်သွါမ့ၢ်ဧါ, မၤယီၤသ့ဒၣ်, အဝဲ ဖိသွံဒီးအီၣ်ဃိး လၢအဝဲဒၣ် တဃီဆံၣ်စုၣ်ထံ, ပာ်ကၢဘၣ် အိၣ်မ့ၢ်ဘူးမး, လီၤသုးကနၤလံကဲလီၤ, ကဲ, ကဲလီၤထံၣ်ညါ, ကီးလံ, မ့ၢ်ကိၢ်ကိၢ်လၢၤလၢၤ ပှၢ်တၢ်ကိၢ်လၢၤမ့ၢ်ကိၢ်ယါအီၣ် တအဲၣ်ကျၢၤသးဒိၣ်ဒိၣ် အဲၣ်ဒိးမ့ၢ်မဲာ်ခုၣ်န့ၣ်ကိးညါန့ၣ်, မ့ၢ်တဂၤလဲၣ်, မ့ၢ်ဧါ, အီၣ်တဖိ, နအီၣ်တဖိမ့ၢ်ဧါ ဖိမုၣ်ကွၢ်မ့ၢ်အါ ပှၤအီၣ်တဖိန့ၣ် ဘၣ်ကွၢ်လၢမ့ၢ်အါ ပှၤတဲဒၣ်, ပှၤညီလၢအီၣ်တၢ်တဝံၣ်န့ၣ် နဘၣ်ပာ်အဂီၢ်မ့ၢ်အါ, ပှၤတဲကိၤန့ၣ်ဧါ, အဝဲမး မတၤလိၣ်မံၤလၢဒီးလီၤတၢ်လၢ, ကါလၢဂီၤဒီး, အိၣ်ကါလၢဂီၤဒီးဒုးကနၤဝဲလီၤ, အီၣ်ဘှီ, အဝဲဒုး, အလွဲက့က့ဝဲ, အမုၢ်ဂၤလဲၤကွၢ်ပနၢ်, လဲၤတလၢဒ့ကျိၤ, ဖိသွံဒီး ဖိသွံဒီး, ယနၤဝဲ, ဖိသွံဒီးန့ၣ် အကဲဒၣ်, ယဒၣ်န့ၣ် အီၣ်ဝံၣ်အါဂၤအါမံၤ, ယအီၣ်ဝံၣ်မၤသးအပှၤတပှၤပှၤဒိၣ်န့ၣ် ပှၢ်နအီၣ်ဝဲ, ဝံၣ်မး, မၤလၢ, ကါလၢဂီၤဒီးဒံး, ပှၢ်နကွၢ်အံၤ, ကနၤတကိးသ့ၣ်, ကါလၢဂီၤဒီးဒံး, အဝဲနခူၣ်လီၤဖဲန့ၣ်, နပာ်လီၤဖဲန့ၣ်အံၤ ပှဲၤလီၤအခိၣ်ယဲန့ၣ်, ပှၢ်, မဲာ်တဝ့ၢ်ဒံးဆိက့ဝဲအံၤ อร่อยจริงๆ ပှၢ်မမ ဝ့ၢ်မး ပှၢ်ပှၢ် ဆၢထံလၢဝ့ၢ်, ပှၢ်ပှၢ်ပှၢ်, အဝဲ တခွးတပီၢ် 50 လဲၣ်လဲၣ် မ့မ့ၢ်လၢဝ့ၢ်ပူၤန့ၣ် ပှ့ၤအီၣ်ကဲ, တၢ်နး, ပှၢ် အီၣ်ဝံၤဒုး အိၣ်ဘှံးအိၣ်သါနီၤ, အိၣ်ဘှံးအိၣ်သါဝံၤဒုး တပျၢ်ဖိဒီးကဘၣ် မုၢ်ဟါလီၤဘၣ် ဘၣ်စံၣ်လီၤဖး တၢ်ကိၢ်ခဲမၤတပဲၢ်နီၤ, ဖးသ့ၣ်မုၣ်မၤတပဲၢ်ဘၣ်ပှၤ, တၢ်ကိၢ်တပှၢ်တၢ်လီၤတညါ, မုၢ်ဟါလီၤတၢ်အၢထီၣ်မူခိၣ် အဝဲဟးမူခိၣ်ဘိၣ်စူၤ, နၤသ့ၣ်မူခိၣ်စူၤတသီကသဲးမး, ဒီးတကိးတဲလၢ ကွၢ်အံၤတၢ်မူခရဲမူလီၤ အဲၣ်ကိးဒံကီးနီၤ, ကတဲဘၣ်က့ၤ စံးဘျုးသုလၢကၠီဝါနီၤ, မ်ယွၤကဆိၣ်ဂ့ၤဘၣ်သုကိးဒံကီးနီၤ, bye နီၤ.